Hello hello သမူသကိးသ့ၣ် အဝဲဒၣ် တဲဘၣ်န့ၣ်သုတၢ်ကစီၣ်ကိၢ်ကိၢ်လၢၤလၢၤနီၤ အဝဲဒၣ်အံၤ ပကဒုးနဲၣ်လိာ်သးတၢ်ဂီၤမူလၢ အကဲဝဲဒၣ်လၢ Iran ခးလီၤဝဲဒၣ်အံၣ်စရ့လးမ့ၢ်နီၤ Iran ဆှၢလီၤဝဲဒၣ်မျိာ်အဖျၢၣ်ခံကယၤနီၤ Iran ခးအံၣ်စရ့လးလံနီၤ သမူသကိးသ့ၣ် တၢ်မ့ၢ်သး ပကဒုးနဲၣ်လိာ်သးလၢတၢ်ဂီၤမူလၢအကဲထီၣ်သးဖဲတဂီၤညါအံၤလီၤနီၤ ဖဲမုၢ်ခံနံၤ October 1 သီ မုၢ်ခံနံၤဂီၤခီအံၤလီၤ ပကကွၢ်သကိးဝဲဒၣ်တၢ်ဂီၤမူ ဒီးပကတဲဝဲဒၣ်တစဲးတမှဲၤနီၤ ဘၣ်မနုၤပတန့ၢ်ဘၣ်တၢ်ဂ့ၢ်တၢ်ကျိၤလၢလၢပှဲၤပှဲၤဒံးဘၣ် ဘၣ်မနုၤဃိလၢအဝဲ အကဲထီၣ်သးကိၢ်ကိၢ်လၢၤလၢၤအဖၢလီၤ ဘၣ်ဆၣ်သနာ်က့ ပကဟဲဒုးနဲၣ်လိာ်သးတၢ်ဂီၤမူ ဖဲဖဲအံၤ ပကကွၢ်အီၤနီၤ လၢအဝဲဒၣ် Iran ဆှၢဃီၤဝဲဒၣ်မျိာ် ခးလီၤတၢ်ဆူအံၣ်စရ့လးကီၢ်လၢဂီၤလၢသီန့ၣ်မ့ၢ်နီၤ ဖဲဖဲပကလဲၤကွၢ်သကိးနီၤ သမူသကိးနီၤ ဒီးအဝဲဒၣ်အံၤ တၢ်ကစီၣ်ဒုးခဲမဟါမး ယကဟဲက့ၤတဲဝဲဒၣ်လၢလၢပှဲၤပှဲၤဘၣ်ဃးလၢတၢ်ဒုးတၢ်ဂ့ၢ်ပိာ်ထွဲ ခဲခဲအံၤဒုး ပကကွၢ်သကိးဝဲဒၣ်လၢ Iran ခးဃီၤဝဲဒၣ်မျိာ်ဆူအံၣ်စရ့လးန့ၣ်လီၤ. ယဆိကမိၣ်သးလၢခဲခဲအံၤဒုးပှၤ လဲၤမၤတၢ်တနီၤတဟဲက့ၤဒံးဘၣ် သနာ်က့ဒီးကွၢ်က့ၤလၢခံသ့မ့ၢ်နီၤ အဝဲအံၤ ကွၢ်နီၤضبوا، ضبوا على البرندة. အဝဲဒၣ် အဝဲကဲနီၤ တမူတကိးနီၤ ဖဲန့ၣ်သုတၢ်ကစီၣ်ဖုၣ်ကိာ်ဖိမ့ၢ်နီၤ ခဲမဟါမးယကဟဲက့ၤတဲလၢပှဲၤအီၤ ခဲခဲအံၤဒုး အကဲ ယဒုးနဲၣ်ဝဲဒၣ်လၢတၢ်ကဲထီၣ်သးအကိၢ်ကိၢ်လၢၤလၢၤနီၤ အဝဲဖဲဖဲအံၤန့ၣ် တၢ်ကစီၣ်ပူၤကိးခါဒဲးန့ၣ် ကဟဲလီၤဝဲဒၣ် ဘၣ်ဆၣ်သနာ်က့န့ၣ် ယကတဲဝဲဒၣ်ဖဲအံၤနီၤ ယကွၢ်ဝဲဒၣ်တၢ်ကစီၣ် Reuters တခါ ယကွၢ်ဝဲဒၣ်တၢ်ကစီၣ် Reuters တခါအံၤန့ၣ် အတဲဝဲဒၣ်ကဲအံၤမ့ၢ်နီၤ ခီဒီးယကမၤဘၣ်ဂ့ၤတၢ်ဂီၤမူ ယချံက့ၤတဘၣ်လၢၤဘၣ်အံၤ အဝဲအံၤ ဖဲလါ October 1 သီ October 1 သီ 2024 ဂီၤခီ ဂီၤခီ ခီဒံး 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 ဝဲတၢ်ဂ့ၢ်တၢ်ကျိၤတခါအံၤ ဂီၤခီနီၤ ဂီၤခီ 1:41 AM နီၤ 1:41 AM ဒုးဒီး မုၢ်ဝါဒံးဝဲဒၣ်ဒီး သုကွၢ်ဝဲဒၣ်ဖဲ သုကွၢ်ဝဲဒၣ်ဖဲအဖျါတခါအံၤမ့ၢ်နီၤ. အဃိသတးန့ၣ်ဒီး ဖဲဂီၤခီ 1:41 န့ၣ်နီၤ Iran ခးလီၤဝဲဒၣ်ဆူ အံၣ်စရ့လးတဂီၤညါအံၤနီၤ မူတကိးသ့ၣ်တဂီၤညါအံၤလီၤ. Ballistic missile နီၤ မျိာ်သၣ်လၢအကွံာ်လီၤအသး တရၢန့ၣ် 180 ဆူ 200 ဖျၢၣ် ပတဲတ့ၢ်မးလၢခံကယၤမ့ၢ်နီၤ တဲဝဲဒၣ် 180 ဆူ 200 ဖျၢၣ် န့ၣ် ဟဲဃီၤဝဲဒၣ်လၢ Iran ကီၢ်နီၤ ဟဲဃီၤဝဲဒၣ်ဆူ Iran ကီၢ်ဒီးဟဲ နသ့ၣ်ညါလီၤ အဝဲဒၣ် Iran ကီၢ်မ့ၢ်ဟဲခးဃီၤဝဲဒၣ်မျိာ်န့ၣ် ကဟဲခီဖျိဝဲဒၣ် Jordan နီၤ ကဟဲခီဖျိဝဲဒၣ် Jordan အမူကပိာ်လိၤ ဘၣ်ဒီးကဟဲခီဘၣ်ဝဲဒၣ်စ့ၢ်ကီး Jerusalem နီၤ ကဟဲခီဘၣ်စ့ၢ်ကီး Jerusalem ဘၣ်ဆၣ်သနာ်က့ Iran အ target န့ၣ် လၢအဝဲဒၣ် Tel Aviv နီၤ လၢအံၣ်စရ့လးအဝ့ၢ်ခိၣ်လၢ အဘူးထီၣ်လၢမုၢ်နုာ်တခီပၤန့ၣ် လၢ Tel Aviv ခီပၤမ့ၢ်နီၤ နာ်က့ အခးဝဲဒၣ်လၢအဝဲနုာ်လီၤဝဲဒၣ်လၢအံၣ်စရ့လးအမူကပိာ်လိၤတဘျီဃီန့ၣ် ပသ့ၣ်ညါဝဲဒၣ်လၢအံၣ်စရ့လးန့ၣ် အိၣ်ဝဲဒၣ်ဒီး Iron Dome မ့ၢ်နီၤ အိၣ်ဝဲဒၣ် Iron Dome ခးပိၢ်ဖးဝဲဒၣ်ကယၢာ် နီၤ ခးပိၢ်ဖးဝဲဒၣ်ကယၢာ် ဘၣ်ဆၣ်သနာ်က့တဘၣ်ခဲလၢာ်ဘၣ် ဒ်သိးပထံၣ်ဝဲဒၣ်လၢတၢ်ဂီၤပူၤဖျါဝဲဒၣ် အနီၢ်ကီၢ်အသိးအံၤန့ၣ်နီၤ လီၤတဲာ်ဝဲဒၣ်အဖျၢၣ် တစှၤဘၣ်နီၤ လီၤတဲာ်ဝဲဒၣ်အဖျၢၣ်တစှၤဘၣ် လၢလီၤတဲာ်ဝဲဒၣ်လၢအံၣ်စရ့လးအကီၢ်ပူၤန့ၣ်မ့ၢ်နီၤ ဒီးဖဲဖဲယကွၢ်ဝဲဒၣ်တၢ်ကစီၣ် အဝဲဒၣ်လၢတၢ်ကစီၣ် Reuters န့ၣ်နီၤ တနၣ်ရံၣ်တနၣ်ရံၣ်ဘျဲၣ်န့ၣ်န့ၣ် ပှၤအါလၢပှၤတနီၣ်ပှၤသးဘၣ်လီၤမ့ၢ်နီၤ မုၢ်နၤခီ အဃိသတးန့ၣ်ဒီး Jordan နာ်က့တခးပိၢ်ဖးဝဲဘၣ် ဒီးပတနၢ်ဟူဘၣ်စ့ၢ်ကီးလၢ အဝဲဒၣ်အမဲရကၤ တခးပိၢ်ဖးစၢၤစ့ၢ်ကီးအံၣ်စရ့လးတဘျီညါအံၤမး ပမ့ၢ်သ့ၣ်နီၣ်က့ၤလၢအပူၤကွံာ် Iran ခးဝဲဒၣ်မျိာ်အဖျၢၣ်300လၢအံၣ်စရ့လးန့ၣ် တၢ်တဘျီန့ၣ်န့ၣ် ခီဖျိသးလၢ အဝဲဒၣ် အမဲရကၤပျဲထီၣ်ဝဲဒၣ်ကဘီယူၤ ခးပိၢ်ဖးစၢၤဝဲဒၣ်အံၣ်စရ့လး အမဲရကၤခးပိၢ်ဖးစၢၤအီၤတနီၤ အဃိန့ၣ် အတၢ်လီၤတဲာ်ဝဲဒၣ်လၢအကီၢ်ပူၤတတုၤဘၣ် လီၤတဲာ်ဒၣ်လၢအက့အခီ ပှၤတသံနီတဂၤဘၣ် ဘၣ်ဒိတစဲးတမှဲးကလီၤမ့ၢ်နီၤ ဘၣ်ဆၣ်န့ၣ်လၢအဘျီဝဲအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲဒၣ်လီၤဂာ်ဒ်သိးလၢကိၢ်ကိၢ်လၢၤလၢၤခဲအံၤန့ၣ် အခးဝဲဒၣ်ဟီဒီးခးဝဲဒၣ်လၢမုၢ်နၤခီ လၢအပူၤကွံာ်တဘျီဒီးတခးဝဲလၢမုၢ်နၤခီဘၣ် ခဲခဲဘျီခးဝဲဒၣ်လၢတၢ်ခံးအဆၢကတီၢ်အဃိဒီး အဝဲဖျါသးလၢခဲခဲန့ၣ် အံၣ်စရ့လးဟီဒီးအဝဲ stand by လီၤမ့ၢ်နီၤ အဝဲအိၣ်ဝဲဒၣ်လၢ ready လီၤ အသ့ၣ်ညါဝဲဒၣ်လၢအဒုၣ်ဒါကခးအီၤ ဘၣ်ဆၣ်န့ၣ် အယဒိခးပိၢ်ဖးဝဲဒၣ်န့ၣ်တနီၤ ဒီးတနီၤန့ၣ်လီၤတဲာ်ဝဲဒၣ်လၢအကီၢ်ပူၤဆှံဆှံလီၤ ဒီးထံဖိကီၢ်ဖိသ့ၣ်တဖၣ်န့ၣ် လၢမုၢ်နၤတၢ်ခံးန့ၣ် ဘၣ်စံၣ်ဝဲဒၣ်လၢတၢ်ပူၤမ့ၢ်နီၤ ဘၣ်လဲၤစံၣ်ဝဲဒၣ်လၢတၢ်လီၢ်လၢအိၣ်ကဒုအလီၢ်လၢ ပှၤစံၣ်ဝဲဒၣ်တၢ်ပူၤတၢ်တ့လၢပှၤမၤဃးန့ၢ်အဝဲသ့ၣ်န့ၣ်မ့ၢ်နီၤ ဘၣ်လဲၤစံၣ်ဝဲဒၣ်န့ၣ်လီၤ တဲဝဲဒၣ်ကဲန့ၣ် အဃိန့ၣ် အံၣ်စရ့လးဘၣ်ဝဲဒၣ်စ့ၢ်ကီးလၢတဝီညါအံၤလၢ October 1 သီ ဒ်သိးပတဲန့ၣ် တမူတကိးသ့ၣ် Iran တဲဝဲဒၣ်တၢ်ဝံသးစူၤဒုလၢာ်ထီၣ်ကလီၤ အံၣ်စရ့လးနာ်က့ တၢ်ဝံသးစူၤလၢာ်ကလီၤ ခံဂၤလၢာ်န့ၣ် တၢ်ဝံသးစူၤလၢာ်လီၤ တဘျီလၢ်လၢ် အဝဲဒၣ် Iran တဲ ယကမၤ ယကမၤ တမၤနီတဘျီဘျီမ့ၢ်ဧါ အဃိန့ၣ် လၢတၢ်တပာ်သးပူၤဒီး အဝဲတတဲဝဲမုၢ်နံၤမုၢ်သီလီၤတံၢ်လီၤဆဲးဘၣ် တဲကကွၢ်ဝဲလၢအကွဲးဘၣ် ကကွၢ်လၢအကွဲးဘၣ်ဒီးခးဝဲဒၣ်ခဲခဲအံၤ ဘၣ်ဆၣ်သနာ်က့ တၢ်ကစီၣ်ဟဲပၢၢ်လီၤတခါလၢအံၣ်စရ့လးအၢၣ်လီၤဝဲဒၣ်လၢ ယကဘၣ်မၤကၣ်နၤန့ၣ်လီၤ. ဒီးလီၤတံၢ်လံတၢ်တခါန့ၣ် အံၣ်စရ့လးတအိၣ်ဃိဒိဘၣ်. အံၣ်စရ့လးအၢၣ်လီၤဝဲဒၣ် ဆိၣ်လီၤဝဲဒၣ်အသးလၢ ကဘၣ် take ဝဲဒၣ် response လၢ Iran တၢ်ခးဃီၤဝဲဒၣ်တဘျီညါအံၤန့ၣ်လီၤ. ဖဲဖဲအံၤနကထံၣ် သမူသကိးသ့ၣ် နကထံၣ်ဝဲဒၣ် တၢ်ဂီၤမူဟါအိၣ်ခံကဒါနီၤ အဝဲမဲာ်ညါတကဒါန့ၣ် အဝဲတၢ်ကစီၣ်လၢ ယကွၢ်အိၣ်ဝဲဒၣ်တခါ အပျဲဝဲဒၣ် ပျဲလီၤဝဲဒၣ်တၢ်ဂီၤမူ ဘျီယကွၢ်လၢလီၢ်ခံခါန့ၣ် အကဲဝဲဒၣ် AFP News မ့ၢ်နီၤ ဖဲဖဲနကထံၣ်ဝဲဒၣ်လၢပှၤ Gaza ပှၤကီၤလၤ Palestine ဖိလၢ Gaza သ့ၣ်တဖၣ်န့ၣ် ဖိဒံဖိသၣ်သ့ၣ်တဖၣ် မုၢ်နၤတၢ်ခံး တမံဘၣ် နၢ်ဟူဝဲဒၣ်မျိာ်သ့ၣ်တဖၣ်န့ၣ် ဟဲယိၤလီၤဘျီယၤ ဂဲၤဆၢထၢၣ်ဒီးပှီၢ်တပုၢ် ပှီၢ်ပာ်ဆဲ အသးခုဧါ Iran ဟဲခးဝဲဒၣ်အံၣ်စရ့လးလီၤဒီး ပှၤ Gaza ဖိတဒူၣ်န့ၣ် သးခုနၤဧၢ လၢမုၢ်နၤတၢ်ခံးဒီး ဖိဒံဖိသၣ်န့ၣ် ပှီၢ်တပုၢ်ပှီၢ်ပာ်ဆဲ ဘျီကိးဝဲဒၣ် အလၤ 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 ကိးထီၣ်အကစၢ်ယွၤ အဝဲသ့ၣ်အကစၢ်ယွၤန့ၣ် ကိးဝဲဒၣ်လၢအလၤ အလၤယၤ အဃိန့ၣ် ကိးထီၣ်ဝဲဒၣ် အလၤ အလၤ အလၤန့ၣ်လီၤ. ဖဲဖဲယကဒုးနဲၣ်သုတၢ်ဂီၤမူ ယသ့ၣ်ညါလၢယတၢ်ကစီၣ်တဘိအံၤတပ့ၢ်ယၤဘၣ် ဘၣ်မနုၤယ share ဝဲဒၣ်ဒီးကျိသီၣ်ပှၤသီၣ်အဂီၤမတၤသ့ၣ်ဘၣ်နီၤ ဖဲန့ၣ်သုကကွၢ်ဝဲဒၣ်ဖဲအံၤနီၤ အဝဲန့ၣ် Iron Dome, အံၣ်စရ့လး Iron Dome ဒီးအဝဲဒၣ် Iran အ missile ဘၣ်တိၢ်ကီၢ်လိာ်သး အိၣ်သီၣ်အယၤ နကွၢ်ဟဲလီၤတလီၤဆီဒီး တၢ်ဖျၢၣ်ခံကယၤညါ တမူတကိးသ့ၣ် ဖျၢၣ်ခံကယၤန့ၣ် ဟဲဒ်သိးနၢ်ကိၢ်လံဆံၣ်န့ၣ်နီၤ နကထံၣ်ဝဲဒၣ်ဖဲဖဲန့ၣ် ခးပိၢ်ဖးဝဲဒၣ်န့ၣ်တနီၤ ဘၣ်ဆၣ်သနာ်က့လီၤတဲာ်ဝဲဒၣ် တုၤဝဲဒၣ်လၢအံၣ်စရ့လးအကီၢ်ပူၤတနီၤန့ၣ်လီၤ. Babo dabo albaranda. နကနၢ်ဟူဝဲဒၣ်ပှၤဖိသၣ်ဒိတပၢၤနီၣ်ဒိမ့ၢ်နီၤ အဝဲသ့ၣ်သးခုနီၤ အကဲဝဲဒၣ်ပှၤ Gaza ဖိသ့ၣ်တဖၣ်န့ၣ် သးခုဒိၣ်မး, အဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ် ကိးပသူပှီၢ်ဝဲဒၣ်တပုၢ်ပာ်ဆဲမၤသီၣ်တၢ်မ့ၢ်နီၤ, အသးခုဝဲဒၣ်လၢ Iran န့ၣ် ခးလီၤဝဲဒၣ်အံၣ်စရ့လးတဘျီညါအံၤန့ၣ်လီၤနီၤ. မုၢ်နၤတၢ်ခံးန့ၣ်တမံၤဘၣ် ဂဲၤဆၢထၢၣ်ဒီးကွၢ်ဝဲဒၣ်ဒီးသးခုဝဲဒၣ်ဒိၣ်မး, ဒီးအဝဲသ့ၣ်န့ၣ် ကိးထီၣ်ဝဲဒၣ်အကစၢ်ယွၤအါလၤအါလၤ တဲဝဲဒၣ်လၢ အကစၢ်ယွၤအါလၤဟဲမၤစၢၤအီၤလံန့ၣ်လီၤ. အကစၢ်ယွၤလၢ Iran ဟဲမၤစၢၤအီၤမ့ၢ်နီၤ. အဃိန့ၣ်န့ၣ် ပကွၢ်ဝဲဒၣ်ဖိသၣ်အီၤဒီးတနၢ်ပၢၢ်တၢ်ဘၣ်မ့ၢ်နီၤ, ဒီးတနၢ်ပၢၢ်လၢအကျိၤအကျဲ အဝဲသ့ၣ်တၢ်တူၢ်ဘၣ်လၢ Gaza အပူၤလၢအံၣ်စရ့လးဝဲန့ၣ်လီၤဒၢးဒၣ်န့ၣ် ခဲကဲဒ်ဒီး ယဆိကမိၣ်သးတၢ်တခါအံၤ နနၤယၤပှၤပကိးဂၤဒဲးဒီး ပအိၣ်ခိးကနၣ်လီၤမ့ၢ်နီၤ, Iran န့ၣ် ကခးလီၤတၢ်ဆံးလဲၣ်, Iran ကခးလီၤတၢ်ဆံးလဲၣ်, ဒီးလၢ October 1 သီ ဂီၤခီ 1 နၣ်ရံၣ် 41 မံးနံး ပှၤဂၤမံမုာ်အဆၢကတီၢ်န့ၣ် Iran ခးလီၤဝဲဒၣ် ballistic missile အဖျၢၣ် 200 လၢအံၣ်စရ့လးတဂီၤညါအံၤလီၤနီၤ. သမူသကိးသ့ၣ်ကိၢ်ကိၢ်လၢၤလၢၤလီၤ. အဝဲ အဃိသတးန့ၣ်နီၤ သမူသကိးသ့ၣ် သ့ၣ်နီၣ်ဝဲဒၣ်အံၣ်စရ့လးလၢတၢ်ထုကဖၣ်နီၤ, ပှၤလၢအဝဲဘါတၢ်တရၢ ဘါတၢ်ဆူၣ်တရၢမ့ၢ်ဂ့ၤ ဘါတၢ်တရၢမ့ၢ်ဂ့ၤန့ၣ် အဝဲဒၣ်သ့ၣ်နီၣ်ဝဲဒၣ်အံၣ်စရ့လးလၢတၢ်ထုကဖၣ်နီၤ. ခဲကဲန့ၣ် အဝဲ Iran စးထီၣ်ဝဲဒၣ်လံ တၢ်မ့ၢ်သးကဒုးဝဲပှဲၤသီလဲၣ် ကမၤဝဲပိၢ်စၢ်ဆူမဲာ်ညါကဲလဲၣ်ဒ်န့ၣ် ပဘၣ်အိၣ်ခိးကနၣ်တထံၣ်ဒီး ကမၤဝဲတဘျီလၢအဝံၤလီၤဧါ ကမၤဝဲပှဲၤဘျီလဲၣ်ဟီဒ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ ပမ့ၢ်က့ၤကွၢ်ခဲခဲအံၤန့ၣ် သမူသကိးသ့ၣ် အဝဲဒၣ် အံၣ်စရ့လးဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဒုးန့ၣ် ခဲခဲအံၤန့ၣ် တၢ ခံ သၢ လွံၢ် လွံၢ်ကပၤနီၤ, လွံၢ်ကပၤလၢခဲခဲပှၤခးအီၤပှၤဒုးအီၤန့ၣ်မ့ၢ်နီၤ, လွံၢ်ကပၤအဃိသတးန့ၣ်ဒီး လၢ Iran ခးဝဲဒၣ်တၢ်တဂီၤညါအံၤဘျီဝဲန့ၣ် statement နီၤ တဲဝဲဒၣ်လၢ တၢ်မၤကၣ်ဝဲဒၣ်ဘၣ်ဃးလၢ Hezbollah အ senior တဂၤန့ၣ်သံ, Nasser Haralat တဂၤန့ၣ်သံ, ဒီးဖဲမဟါကအု Palestine အခိၣ် general တဂၤသံ ဒီးလၢအဝဲဒၣ်မတၤလဲၣ် Haniyeh သံ လၢ Tehran လၢ Iran ဝ့ၢ်ခိၣ်န့ၣ်နီၤ, ခီပညီ အဲၣ်ဒိးမၤကၣ်က့ၤဝဲဒၣ်လၢ အံၣ်စရ့လးမၤသံဝဲဒၣ်အတၢ်ခိၣ်တၢ်နၢ်တရၢန့ၣ် လၢဘျီဝဲန့ၣ်လီၤ. ဒီးဒ်သိးပတဲန့ၣ် အဝဲကမၤဝဲပှဲၤသီပှဲၤဘျီ နာ်က့န့ၣ် ပဘၣ်အိၣ်ခိးကွၢ်ဒံးလၢအံၣ်စရ့လးကမၤကၣ်က့ၤအီၤကဲလဲၣ်န့ၣ် သမူသကိးသ့ၣ် မံခ့မံသပ့ၤတဂ့ၤ ပဘၣ်အိၣ်ခိးကနၣ်နီၤ. တၢ်ဒုးအံၤလဲၤလဲၢ်ထီၣ်လံ, Middle East တၢ်ဒုးလဲၢ်ထီၣ်လံနီၤ. ဒီးခဲမဟါမး ယကဟဲက့ၤတဲလၢပှဲၤက့ၤဝဲဒၣ်တၢ်ဂ့ၢ်တၢ်ကျိၤ, ဘၣ်မနုၤလဲၣ် ခဲခဲအံၤ ယတဲဝဲဒၣ်လၢ ယ share ဝဲဒၣ် video လီၤ, ယတဲထွဲအခံတစဲးတမှဲၤပာ်စၢၤလီၤမ့ၢ်နီၤ. တၢ်ဂ့ၢ်တၢ်ကျိၤအိၣ်ဒီဒူၣ် သမူသကိးသ့ၣ်, ခဲခဲအံၤန့ၣ် အံၣ်စရ့လးဝဲနုာ်လီၤဝဲဒၣ်လၢခီၣ်ကျဲလံလၢ Lebanon န့ၣ်မ့ၢ်နီၤ. အံၣ်စရ့လးလဲၤဒုးဒၣ်လၢ Lebanon န့ၣ် လွံၢ်ဘျီ, စးထီၣ်လၢ 1987 တဆီတဆီတုၤလၢခဲခဲအံၤ, ပကတဲန့ၢ်လိာ်သး တၢ်ဘၣ်ထွဲဘၣ်ဃးခဲလၢာ်ခဲဆ့နီၤ. လၢဘျီဝဲန့ၣ် အံၣ်စရ့လးအသုးဝဲ IDF သုးဝဲနုာ်လီၤဝဲဒၣ်ဆူ ခီၣ်ကျဲလံ. အဃိသတးန့ၣ် အိၣ်ခိးကနၣ်ခဲမဟါနီၤ, ပကတဲ, အဃိသတးန့ၣ်ဒီး သမူသကိး ပကထံၣ်လိာ်သးလၢခဲမဟါနီၤ. အဝဲအံၤဒုး ပဒုးနဲၣ်လီၤပာ်စၢၤသးပှဲၤပှဲၤအံၤလီၤနီၤ, ကတြၢထီၣ်ကတြါထီၣ်ရၤမးခဲအံၤနီၤ. God bless Israel, yes, God bless Israel နီၤ. အဃိသတးန့ၣ် ပကထံၣ်လိာ်သးခဲမဟါနီၤ သမူသကိးနီၤ. တဟါညါ ပက share ပာ်စၢၤဝဲဒၣ်ပှဲၤပှဲၤအံၤ, ဟါလၢအဂ့ၤ နၤလၢအဂ့ၤ တၢ်ဘျုး.